လၢဂ့ၤကိးဂၤဒဲး, ပစံးဘျုးဘၣ်ကစၢ်ယွၤလၢဟ့ၣ်ပှၤတၢ်ခွဲးတၢ်ယာ်တဘျီဒီး လၢပကမၤလိဘၣ်အကလုၢ်ကထါလီၤမ့ၢ်နီၤ. တချုးစးထီၣ်မၤလိယွၤကလုၢ်ယွၤကထါဘၣ် ဝံသးစူၤပကဆှၢလီၤခိၣ်ဒီးဃ့ထုကဖၣ်မ့ၢ်နီၤ. ပၢ်သးဘိစီဆှံယွၤကစၢ်ဧၢ, မ်နကအိၣ်ဒီးပှၤ တဟါညါအံၤလၢပမၤလိနကလုၢ်ကထါလီၤ. ပၢ်သးဘိစီဆှံယွၤကစၢ်, နအဲၣ်ပဝဲဒၣ်ဒိၣ်မးလီၤ. နအဲၣ်ဒိးမၢပနၢ်ပၢၢ်ဝဲဒၣ်တၢ်ခါဆူညါတၢ်ကမၤသး မနုၤသ့ၣ်တဖၣ်လဲၣ်လီၤ. ပၢ်ဝံသးစူၤနကအိၣ်ဒီးပှၤ, သးမုၢ်စီဆှံထီၣ်ဘၣ်ပသူၣ်ပသး ဟ့ၣ်ဘၣ်ပှၤတၢ်နၢ်ပၢၢ် ပဃ့တၢ်သးကညီၤ ခီဖျိနဖိကစၢ်ခရံာ်မံၤလီၤ. လၢမူခိၣ်ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. တနံၤညါအံၤ တၢ်မၤလိအခိၣ်တီန့ၣ် ဟ့ၣ်လီၤပာ်စၢၤဝဲဒၣ်လၢ ပှၤတဂၤလၢဂ့ၢ်လိာ်ဘှီလိာ်ခရံာ်န့ၣ် မ့ၢ်မတဂၤလဲၣ်. တဲတဘျီဒီးမ့ၢ်နီၤ, ပှၤတဂၤလၢဂ့ၢ်လိာ်ဘှီလိာ်ခရံာ်န့ၣ် မ့ၢ်ဝဲဒၣ်မတဂၤလဲၣ်. တၢ်လၢပှၤလၢဂ့ၢ်လိာ်ဘှီလိာ်ခရံာ်န့ၣ် မ့ၢ်ဝဲဒၣ်ပှၤကညီတဂၤ, မ့ၢ်ဝဲဒၣ်တၢ်တခါ, ဒီးမ့မ့ၢ်တခီ မ့ၢ်ဝဲဒၣ်လၢ ပှၤကိးဝဲဒၣ်မ့ၢ်နီၤ သုးမုၢ် မ့ၢ်ဒၣ်ဒုၣ်ဒါမ့ၢ်နီၤ, မ့ၢ်အအိၣ်ဝဲဒၣ်နီၢ်ကစၢ်တဂၤ, မ့ၢ်ဒၣ်အိၣ်ဝဲဒၣ်ဒီးတၢ်ကရၢကရိဧါမ့ၢ်နီၤ. တနံၤညါအံၤ ပကမၤလိဝဲဒၣ်မ့ၢ်နီၤ, ပှၤလၢဂ့ၢ်လိာ်ဘှီလိာ်ခရံာ် ဘၣ်ဃးဒီးအက့ၢ်အဂီၤမ့ၢ်နီၤ, အကအိၣ်ဝဲဒၣ်ဒ်လဲၣ်. မ့ၢ်တၢ်တခါလၢအိၣ်ဝဲဒၣ်ခဲခဲအံၤ လၢပတၢ်အိၣ်မူ အိၣ်ဝဲဒၣ်လၢ ပအိၣ်ဝဲဒၣ်ခဲခဲအံၤန့ၣ် အိၣ်ထီၣ်လံဧါ, မ့ၢ်တၢ်တခါလၢကအိၣ်ထီၣ်ဝဲလၢခါဆူညါမ့ၢ်နီၤ, ပကမၤလိဝဲဒၣ်မ့ၢ်နီၤ. ဒီးတကးဒံးဘၣ် လၢပူၤကွံာ်န့ၣ်မ့ၢ်နီၤ, ပှၤအါဒံအါဂၤသ့ၣ်တဖၣ်ဆိကမိၣ်ဝဲဒၣ်လၢတၢ်တခါဒ်ပူၤကွံာ်အိၣ်ဝဲဒၣ်လၢညါလံ, လၢညါလၢပူၤကွံာ်ရိမ့ၤတၢ်ပၢသ့ၣ်ဆၢကတီၢ်န့ၣ်မ့ၢ်နီၤ, ပှၤလၢမၤသံဝဲဒၣ်ကစၢ်ခရံာ်, ပှၤလၢဟံးဝဲဒၣ်ကစၢ်ခရံာ်အလီၢ်လၤ, ပှၤတၢ်သ့ၣ်တဖၣ်အိၣ်ဝဲဒၣ်ပူၤကွံာ်လံ, ပှၤတနီၤလၢဆိကမိၣ်ဝဲဒၣ်ဒ်န့ၣ်မ့ၢ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ် တနံၤညါအံၤမ့ၢ်နီၤ, ပကမၤလိဝဲဒၣ် ယွၤကလုၢ်ယွၤကထါတနံၤညါအံၤ ပဆၢမုၢ်လၢ်လၢမ့ၢ်နီၤ, ကစၢ် ပအဲၣ်ဒိးသ့ၣ်ညါလီၤတံၢ်ဝဲဒၣ် တနံၤညါအံၤန့ၣ် ပှၤလၢဂ့ၢ်လိာ်ဘှီလိာ်ခရံာ်န့ၣ် အိၣ်မူဝဲဒၣ်လၢပစိၤအံၤလီၤ. အိၣ်ဝဲဒၣ်သပှၢ်ကတၢၢ်လီၤ. ဘၣ်မနုၤအဃိလဲၣ် လံာ်စီဆှံတဲပၠးဝဲဒၣ်, ဒီးပှၤလၢဂ့ၢ်လိာ်ဘှီလိာ်ခရံာ်အစိကမီၤန့ၣ် အိၣ်ဝဲဒၣ်သပှၢ်ကတၢၢ်လၢ ပှၤလၢအိၣ်မူဝဲဒၣ်မုၢ်နံၤခံကတၢၢ် ဘၣ်မနုၤအဃိလဲၣ် အတၢ်ဖံးတၢ်မၤန့ၣ်မ့ၢ်နီၤ, ဘၣ်ဃးဒီးလၢ မုၢ်နံၤခံကတၢၢ်ဘူးထီၣ်န့ၣ် ပှၤလၢဂ့ၢ်လိာ်ဘှီလိာ်ခရံာ်န့ၣ် ပကထံၣ်ဝဲဒၣ်အဖျါဝဲဒၣ်ဂၢၢ်ဂ့ၤမးလီၤ. အတအိၣ်ကဒၢသးဘၣ်မ့ၢ်နီၤ. အဃိန့ၣ်တနံၤညါ ပကမၤလိဝဲဒၣ်အီၤန့ၣ်မ့ၢ်ဝဲဒၣ်မတဂၤလဲၣ်, အအိၣ်ဝဲဒၣ်သပှၢ်ကတၢၢ်ဧါ. အဃိန့ၣ်မ့ၢ်နီၤ ပမ့ၢ်တနၢ်ပၢၢ်ဝဲဒၣ်ပှၤလၢဂ့ၢ်လိာ်ဘှီလိာ်ခရံာ်ဘၣ်န့ၣ် ပတနၢ်ပၢၢ်ဝဲဒၣ်မုၢ်နံၤခံကတၢၢ်တၢ်မၤသးသ့ၣ်တဖၣ် မုၣ်ကီၤလံၢ်အဃိဂ့ၤယဲလဲၣ် မၤန့ၣ် ပတနၢ်ပၢၢ်ဝဲဒၣ်မ့ၢ်နီၤ. အဃိန့ၣ် တနံၤညါအံၤမ့ၢ်နီၤ ဝံသးစူၤဃ့ထုကဖၣ်လၢနကစၢ်ဂီၤ ဒ်သိးနကနၢ်ပၢၢ်ဝဲဒၣ် ဘၣ်ဃးဒီးတနံၤညါအံၤလၢပကမၤလိတၢ်သ့ၣ်တဖၣ်မ့ၢ်နီၤ. တၢ်မၤလိတဖၣ်အံၤန့ၣ် အိၣ်ထီၣ်ဝဲဒၣ်လၢ ဒၤနံးယ့လး ခိၣ် 7 မ့ၢ်နီၤ. ပကမၤလိဝဲလီၤတံၢ်လီၤဆဲး မ့ၢ်တၢ်ဆၢကတီၢ်မ့ၢ်အိၣ်လၢဝံသးစူၤ ဖးကွၢ်န့ၢ်ဝဲဒၣ်ဝံဒၤနံးယ့လး ခိၣ် 7 မ့ၢ်နီၤ. ဘၣ်မနုၤအဃိလဲၣ် လံာ်တဘ့ၣ်အကါဒိၣ်ဝဲဒၣ်သပှၢ်ကတၢၢ်လီၤမ့ၢ်နီၤ. ပစးထီၣ်မၤလိတနံၤညါ မ့ၢ်ဝဲဒၣ်လၢ introduction ခိၣ်တီတစဲးဖိလီၤမ့ၢ်နီၤ. ခါဆူညါန့ၣ် ပကစးမၤလိအါထီၣ်ဝဲဒၣ် ဘၣ်ဃးဒီးပှၤလၢဂ့ၢ်လိာ်ဘှီလိာ် ခရံာ်တဂၤအံၤန့ၣ် အတၢ်ဟူးတၢ်ဂဲၤသ့ၣ်တဖၣ် ကအိၣ်ဝဲဒၣ်ဒ်လဲၣ်, အကမၤဘၣ်ဒိဘၣ်ထံးဝဲဒၣ် ဟီၣ်ခိၣ်ချၢဒီတဘ့ၣ်ဒ်လဲၣ်မ့ၢ်နီၤ. ခါဆူညါန့ၣ် ပကစးမၤလိဝဲဒၣ်စ့ၢ်ကီးလီၤမ့ၢ်နီၤ. အဃိန့ၣ် ဘၣ်ဃးဒီးဒၤနံးယ့လးန့ၣ် ဝံဒၤနံးယ့လး တၢ်ကစီၣ်ခါအံၤန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲဒၣ် တဲဝဲဒၣ် မၤလိ နမ့ၢ်ထံၣ်ဝဲဒၣ်ဟီၣ်ခိၣ်ချၢတၢ်အၢတၢ်သီတၢ်ဆီၣ်တံၢ်မၤနၢၤတၢ်မ့ၢ်ဘူးထီၣ်န့ၣ် ဖးကွၢ်ဝဲဒၣ်ဝံဒၤနံးယ့လး အတၢ်ကတိၤသ့ၣ်တဖၣ်အကွဲးဝဲဒၣ်န့ၣ် ကလၢထီၣ်ပှဲၤထီၣ်ဝဲဒၣ်ခဲလၢာ်လီၤ. အဃိန့ၣ် ယနာ်ဝဲသပှၢ်ကတၢၢ်လၢ ဝံဒၤနံးယ့လး ပကြၢးမၤလိဝဲဒၣ်မုၢ်မဆါတနံၤညါအံၤမ့ၢ်နီၤ. ဒီပုၢ်ဝဲၢ်သ့ၣ်တဖၣ်ဧၢ, ဖဲပမၤလိဝဲဒၣ်မ့ၢ်နီၤ ဝံဒၤနံးယ့လး ခိၣ် 7 အဆၢကတီၢ်အခါန့ၣ် ယအဲၣ်ဒိးမၢပဝဲဒၣ်နၢ်ပၢၢ်ဝဲဒၣ်လၢ တၢ်ကစီၣ်တခါအံၤဟဲဝဲဒၣ်လၢကစၢ်ယ့ၣ်ၡူး မ့ၢ်ဝဲဒၣ်ယွၤတဂၤလၢအဲၣ်ဝဲဒၣ်နၤဒီးယၤသပှၢ်ကတၢၢ်လီၤမ့ၢ်နီၤ. ဒီးပှၤလၢဂ့ၢ်လိာ်ဘှီလိာ်ခရံာ်န့ၣ် မ့ၢ်ဝဲဒၣ်မတဂၤလဲၣ်, တၢ်မၤလိတခါအံၤမ့ၢ်နီၤ မ့ၢ်ဝဲဒၣ်တၢ်ကစီၣ်လၢအကါဒိၣ်ဝဲဒၣ်လၢပကြၢးသ့ၣ်ညါ ပကြၢးနၢ်ပၢၢ်ဝဲဒၣ် မုၢ်မဆါတနံၤညါအံၤစ့ၢ်ကီးလီၤမ့ၢ်နီၤ. ပမ့ၢ်မၤလိဝဲဒၣ်ဝံဒၤနံးယ့လး ခိၣ် 7 န့ၣ်မ့ၢ် ပကထံၣ်ဝဲဒၣ် ပထံၣ်ဝဲဒၣ်လၢဆၣ်ဖိကီၢ်ဖိ အိၣ်ဝဲဒၣ်ပှဲၤဒ်လဲၣ် လံၣ်ဒုမ့ၢ်နီၤ ကထီထီၣ်ဝဲဒၣ်လၢပီၣ်လဲၣ်မ့ၢ်နီၤ. အဃိန့ၣ် ပကထံၣ်ဝဲဒၣ် တၢ်လၢဆၣ်ဖိကီၢ်ဖိန့ၣ် တၢ်ဒိလီၤအီၤမနုၤလဲၣ်, ဒီးတကးဒံးဘၣ် တၢ်လၢပီၣ်လဲၣ်န့ၣ် တၢ်ဒိလီၤအီၤမနုၤလဲၣ် ပကမၤလိဝဲဒၣ်မ့ၢ်နီၤ. ခဲအံၤန့ၣ် ပကဖးဝဲဒၣ် ဒၤနံးယ့လး ခိၣ် 7 မ့ၢ်နီၤ, ဒၤနံးယ့လး ခိၣ် 7 အဆၢဖိ 23 ပကဖးသကိးဒ်သိးသိးမ့ၢ်နီၤ. ဆၣ်ဖိကီၢ်ဖိလွံၢ်ဒုန့ၣ် မ့ၢ်ဘီဧိၤမူဧိၤ လွံၢ်မံၤတမံၤလၢဟီၣ်ခိၣ်ချၢ. လံာ်စီဆှံတဲဝဲဒၣ်လဲၣ်, တၢ်လၢဆၣ်ဖိကီၢ်ဖိန့ၣ် တၢ်ဒိလီၤအီၤမနုၤလဲၣ်, လၢ ဆၣ်ကူကီၢ်ဖိန့ၣ် တၢ်ဒိလၢဘိမုၢ်, ဘၣ်ကဲသိးဒိမ့ၢ်နီၤ, ကီၢ်အမဲရကၤန့ၣ် တၢ်ဒိလီၤလၢလံာ်ကြီကြာ်မ့ၢ်နီၤ, ဒီးတကးဒံးဘၣ် ကီၢ်အီစထြ့လယါတၢ်ဒိလီၤလၢမနုၤလဲၣ် kangaroo, ပမ့ၢ်ထံၣ် kangaroo, ပမ့ၢ်ထံၣ် emu, ပမ့ၢ်ထံၣ် koala ပသ့ၣ်ညါတၢ်အံၤ ထံကီၢ် ကီၢ်အီစထြ့လယါ အဆၣ်ဖိကီၢ်ဖိ ပသ့ၣ်ညါဝဲဒၣ်မ့ၢ်နီၤ. ဒီးတကးဒံးဘၣ် အဃိန့ၣ် ပကစဲးမၤလိဝဲဒၣ်မ့ၢ်နီၤ, လံာ်စီဆှံန့ၣ် ဘၣ်ဃးဒီး အတၢ်ပနီၣ်သ့ၣ်တဖၣ်အိၣ်ဝဲဒၣ်, တၢ်ပနီၣ်န့ၣ် တၢ်ဒိလီၤမနုၤလဲၣ်န့ၣ် ပကြၢးနၢ်ပၢၢ်ဝဲဒၣ်မ့ၢ်နီၤ. ပသ့ၣ်ညါဝဲဒၣ်လံ တၢ်လၢဆၣ်ဖိကီၢ်ဖိန့ၣ် တၢ်ဒိလီၤလၢ ဘိမုၢ် ထံကီၢ်မ့ၢ်နီၤ, ထံကီၢ်မ့ၢ်နီၤ. ကဲ, ထံ, လီၣ်ဖျါခိၣ် 17 ဆၢဖိ 15 တဲဝဲဒၣ်ဒ်လဲၣ်, ထံတဖၣ်လၢနထံၣ်အီၤ မ့ၢ်ပှၤကညီအကလုာ်တဖၣ်, ဒီးပှၤဂီၢ်မုၢ်, ဒီးပှၤကလုာ်ကလုာ်, ဒီးပှၤကတိၤတၢ်ကျိာ်တဖၣ်လီၤ. တၢ်လၢထံတၢ်ဒိလီၤမနုၤလဲၣ်, ပှၤဂီၢ်မုၢ် ပှၤကလုာ် ပှၤလၢတဲကျိာ်ခါဃၢၤသ့ၣ်တဖၣ်မ့ၢ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ် ပသ့ၣ်ညါဝဲလံ လံာ်စီဆှံတဲဝဲဒၣ်လၢ ဆၣ်ဖိကီၢ်ဖိတၢ်ဒိလီၤလၢထံကီၢ် ပှၤကလုာ်, ဒီးတကးဒံးဘၣ်ထံန့ၣ်မ့ၢ် တၢ်ဒိလီၤလၢပှၤဂီၢ်မုၢ် ပှၤကညီအါသ့ၣ်တဖၣ်လၢတဲဝဲဒၣ်ကျိာ်လၢဟီၣ်ခိၣ်ချၢဒီတဘ့ၣ်မ့ၢ်နီၤ, သ့ၣ်ညါဝဲဒၣ်လံ. ဒီးတခါဒံး လၢခံတခါမ့ၢ်နီၤ, ဒၤနံးယ့လးခိၣ် 7 ဆၢဖိ 17 ပကစဲးဖးတဘျီဒီးမ့ၢ်နီၤ, ဆၣ်ဖိကီၢ်ဖိဖးဒိၣ်လၢ အအိၣ်ဝဲဒၣ်ပဒုလဲၣ်, လွံၢ်ဒုန့ၣ် မ့ၢ်စီၤပၤလွံၢ်ဂၤလၢအကအိၣ်ထီၣ်လၢဟီၣ်ခိၣ်ချၢလီၤ. တၢ်လၢဆၣ်ဖိကီၢ်ဖိလွံၢ်ဒုန့ၣ် တၢ်ဒိလီၤမနုၤလဲၣ်, စီၤပၤ. တဲလီၤဝဲဒၣ်လၢထံကီၢ်အံၤ မ့တမ့ၢ်တၢ်ဒိလီၤလၢစီၤပၤအံၤ မ့ၢ်နီၤ, စီၤပၤမနုၤလဲၣ်, စီၤပၤလွံၢ်ဂၤမ့ၢ်နီၤ, ပတဲပထံၣ်ဘၣ်ဝဲ. မ့ၢ်ဒ်န့ၣ် နီၣ်ဘၣ်ဒံးဧါ, ဆၣ်ဖိကီၢ်ဖိလွံၢ်ဒုန့ၣ် အအိၣ်ဝဲဒၣ်ဒီးမနုၤလဲၣ်, ပကဖးဒီးမ့ၢ်နီၤ, အက့ၢ်ဂီၤပကနၢ်ပၢၢ်အါဒီးမ့ၢ်နီၤ. ဒၤနံးယ့လးခိၣ် 7 အဆၢဖိ 2 တဲဝဲဒၣ်ဒ်လဲၣ်, ဒီးကွၢ်ကွၢ်, မူခိၣ်အကလံၤလွံၢ်ခီ ဘျၢၣ်ဖှိၣ်တၢ်လၢပီၣ်လဲၣ်ဖးဒိၣ်အဖီခိၣ်လီၤ. အခီၣ်ထံးတဒု မၤသးဒ်ခ့ယုၢ်အသိး အိၣ်ဝဲဒီးလံာ်ကြီကြာ်အဒံးစ့လီၤ. ကဲ ပထံၣ်ဘၣ်ဝဲဒၣ်ဖဲအံၤ ဖဲကလံၤအိၣ်ဝဲဒၣ်လွံၢ်ခီမ့ၢ်ဧါ, ကလံၤလွံၢ်ခီန့ၣ် ဆီၣ်သဂၢၢ်ထီၣ်သး ဖျိထီၣ်သးလၢပီၣ်လဲၣ်ပူၤ, ဒီးဖဲကဲထီၣ်သးဆၢကတီၢ် ဖဲကလံၤဘျၢၣ်ဖျိတၢ်ဆၢကတီၢ်တခါန့ၣ် ပထံၣ်ဝဲဒၣ် ဆၣ်ဖိကီၢ်ဖိတဒု ထီၣ်ဒၣ်လၢထံပီၣ်လဲၣ်ဖီခိၣ်မ့ၢ်ဧါ, ဆၣ်ဖိတဒုအံၤ အမၤသးဒ်ဝဲဒၣ် အက့ၢ်ဂီၤမၤသးဒ်လဲၣ်, ခ့ယုၢ် ဒီးအိၣ်ဝဲဒၣ်ဒီးလံာ်ကြီကြာ်အဒံးစ့, ခ့ယုၢ် အိၣ်ဝဲဒၣ်ဒီးလံာ်ကြီကြာ်အစ့. အဃိန့ၣ် ခဲခဲအံၤ ပကမၤလိဝဲဒၣ် တၢ်လၢလံာ်ကြီကြာ်အဒံးစ့န့ၣ် တၢ်ဒိလီၤအီၤမနုၤလဲၣ်. မ့ၢ်ဝဲဒၣ်ကလံၤလွံၢ်ခီမ့ၢ်ဧါ, တၢ်လၢကလံၤမ့ၢ်နီၤ, ကလံၤလွံၢ်ခီန့ၣ်မ့ၢ်နီၤ, ကလံၤန့ၣ်တၢ်ဒိလီၤအီၤမနုၤလဲၣ်, ပကစဲးမၤလိ. ခဲခဲအံၤမ့ၢ်နီၤ ပထံၣ်ဘၣ်ဝဲဒၣ်မ့ၢ်နီၤ, နနီၣ်ဘၣ်ဒံးဧါ, ဖဲပမ့ၢ်မၤလိဘၣ်ဝဲဒၣ် ဒၤနံးယ့လးခိၣ် 2 န့ၣ်မ့ၢ်နီၤ, ပထံၣ်ဘၣ်ဝဲဒၣ်မနုၤလဲၣ်. စီၤပၤဒၤနံးယ့လး အမံမီၢ်တၢ်မံမီၢ် မံမီၢ်ဝဲဒၣ် တၢ်ဂီၤဖးဒိၣ်တဒုမ့ၢ်ဧါ, တၢ်ဂီၤအခိၣ်န့ၣ် တၢ်ဒိလီၤထူမ့ၢ်ဧါ, တၢ်လၢထူန့ၣ် မ့ၢ်ဝဲဒၣ်စီၤပၤမတၤတဂၤလဲၣ်. စီၤပၤနဘူၤခၣ်နံစၢ်, ထံကီၢ်န့ၣ်မ့ၢ်ဝဲဒၣ်မနုၤလဲၣ်, ဘၤဘူလိၣ်ထံကီၢ်. ပထံၣ်ဘၣ်ဝဲဒၣ် တၢ်လၢခိၣ် တၢ်လၢထံကီၢ်တဘ့ၣ်န့ၣ် တၢ်ဒိလီၤဖဲ ဝံဒၤနံးယ့လးခိၣ် 7 ဆၢဖိ 4 န့ၣ်မ့ၢ် တၢ်ဒိလီၤလၢ ခ့ယုၢ်, ခ့ယုၢ်. ပမ့ၢ်က့ၤကွၢ်တၢ်စံၣ်စိၤတဲစိၤန့ၣ် ပမ့ၢ်လဲၤဟးကွၢ်ဝဲဒၣ်မ့ၢ်နီၤ, လၢတၢ်စံၣ်စိၤတဲစိၤလၢတၢ်ကွၢ်ကီလီၢ်န့ၣ်မ့ၢ်နီၤ, နကထံၣ်ဘၣ် ပကထံၣ်ဘၣ်ဝဲဒၣ်လၢ ပမ့ၢ်တဲဝဲဒၣ် ထံကီၢ်ဘၤဘူလိၣ်န့ၣ် ပကထံၣ်ဝဲဒၣ်တၢ်ဂီၤ တၢ်စွဲပာ်စၢၤဂီၤလၢမနုၤလဲၣ်, ခ့ယုၢ်ဂီၤအိၣ်ဝဲဒၣ်ဒီဒူၣ်လီၤ. ဒီပုၢ်ဝဲၢ်သ့ၣ်တဖၣ်ဧၢ, ဒ်သိးပူၤကွံာ်ပမၤလိဝဲဒၣ်န့ၣ်မ့ၢ်နီၤ, တၢ်ဂီၤလၢ တၢ်ဂီၤဖးဒိၣ်တဒု အခိၣ်သၣ်ခံ မ့ၢ်ဝဲဒၣ်တၢ်မနုၤလဲၣ်, ထူ, တၢ်လၢထူန့ၣ် တၢ်ဒိ ထူထံကီၢ်န့ၣ် တၢ်ဒိလီၤထံကီၢ်မနုၤလဲၣ်, ဘၤဘူလိၣ်ထံကီၢ်မ့ၢ်နီၤ. ခဲခဲအံၤန့ၣ် ပမၤလိဘၣ်ဝဲဒၣ်လၢ တၢ်လၢဘၤဘူလိၣ်န့ၣ် အသ့ၣ်န့ၣ်ထူးတီၤဝဲသပှၢ်ကတၢၢ်လီၤ. ထူးတီၤဝဲကျိၣ်ဧိၤစ့ဧိၤအိၣ်ဝဲဒၣ်သပှၢ်ကတၢၢ်, ပမ့ၢ်တၢ်ဒိလီၤလၢခ့ယုၢ်, တၢ်ဒိလီၤလၢခ့ယုၢ် ဒီးတကးဒံးဘၣ် အဝဲသ့ၣ်တဖၣ်န့ၣ် ဒိၣ်စိဒိၣ်ကမီၤ ဂံၢ်အိၣ်ဘါအိၣ် ပှၤဟီၣ်ခိၣ်ဖိသ့ၣ်တဖၣ်သ့ၣ်ညါအီၤ အဘျုးဒိၣ်သၣ်ဃူထံကီၢ်ဖးဒိၣ်တဘ့ၣ်လီၤ. တၢ်န့ၣ်မ့ၢ်ဝဲဒၣ် ခ့ယုၢ်တဒုတၢ်ဒိလီၤမနုၤလဲၣ်, ဘၤဘူလိၣ်ထံကီၢ်မ့ၢ်နီၤ. ကဲ, ဒီးတကးဒံးဘၣ် ပကမၤလိဝဲဒၣ်, ကဲ, ဘၤဘူလိၣ်ပသ့ၣ်ညါလံနီၤ, ခ့ယုၢ်တဒုအံၤ တၢ်ဒိလီၤလၢ ဘၤဘူလိၣ်ထံကီၢ်လၢ မံၤဒိၣ်သၣ်ဃူဝဲဒၣ်မ့ၢ်နီၤ, လၢပူၤကွံာ်အိၣ်ထီၣ်ဝဲဒၣ်. ခဲခဲ ပကမၤလိဝဲဒၣ် တၢ်လၢ လံာ်ကြီကြာ်မ့ၢ်ဧါ, လံာ်ကြီကြာ်မနုၤလဲၣ်, အဒံးဆ့မ့ၢ်နီၤ, ပကမၤလိဝဲဒၣ် ယဲၢ်မိၤၡ့ခိၣ်, ယဲၢ်မိၤၡ့မ့ၢ်နီၤ, 28 ဆၢဖိ 49 တဲဝဲဒၣ်ဒ်လဲၣ်, ယွၤကဟဲစိာ်ပှၤတကလုာ် ထီဒါနၤလၢအယံၤ လၢဟီၣ်ခိၣ်ကတၢၢ် ဒ်လံာ်ကြီကြာ်ယူၤဝဲအသိးန့ၣ်လီၤ. ဖဲအံၤ ကစၢ်ယွၤတဲဝဲဒၣ်ပှၤဟီၣ်ခိၣ်မုၣ်သ့ၣ်တဖၣ် ယကဟဲကိးဝဲဒၣ်ပှၤကလုာ်တဒူၣ်, ပှၤကလုာ်တဒူၣ်ကဟဲမၤမနုၤလဲၣ်. ပှၤကလုာ်တဒူၣ်အံၤ ကဟဲထီဒါနၤ, ဟဲထီဒါနၤလၢအယံၤ လၢဟီၣ်ခိၣ်အကတၢၢ်တဲဝဲဒၣ်မ့ၢ်နီၤ, ကဟဲထီဒါနၤ. လံာ်စီဆှံတဲဝဲဒၣ် တၢ်လၢတၢ်ထီဒါတၢ်ဟဲဒုးတၢ်ဒုးတၢ်ယၤန့ၣ် ပသ့ၣ်ညါဝဲဒ်လဲၣ်, တၢ်ဟးဂီၤ. ပမ့ၢ်တဲဝဲဒၣ်တၢ်ဒုးတၢ်ယၤန့ၣ် တၢ်ဒုးတၢ်ယၤတၢ်ဟးဂီၤအဒိမ့ၢ်နီၤ, ခီမ့ၢ်န့ၣ် ပက့ၤတဲလၢခံတဘျီဒီး ဝံသးစူၤကနၣ်လီၤတံၢ်မ့ၢ်နီၤ, ဖဲအံၤန့ၣ်မ့ၢ်နီၤ, လံာ်ကြီကြာ်အဒ့န့ၣ် တၢ်ဒိလီၤဝဲဒၣ်, တၢ်ဒိလီၤဝဲဒၣ် speed အချ့သပှၢ်ကတၢၢ်လီၤ. အချ့ဝဲဒၣ်လီၤ. ဘၣ်မနုၤအဃိလဲၣ်, လၢယွၤကဟဲစိာ်ဝဲဒၣ်ပှၤတကလုာ်ကထီဒါနၤလၢအယံၤ, အိၣ်လၢအယံၤန့ၣ် ဟဲတုၤဝဲဒၣ်ချ့န့ၣ် ခီမ့ၢ်န့ၣ် ဟဲဝဲဒၣ်ချ့ချ့သပှၢ်ကတၢၢ်အဃိန့ၣ် မ့ၢ်နီၤ, ခီန့ၣ် တၢ်လၢလံာ်ကြီကြာ်န့ၣ် ယူၤဝဲဒၣ်မ့ၢ်နီၤ, ချ့မ့ၢ်နီၤ, ခီမ့ၢ်န့ၣ် လံာ်ကြီကြာ်န့ၣ် တၢ်ဒိလီၤလၢတၢ်လၢအချ့, အဝဲဒီးဃ့ၢ်ဝဲဒၣ်ချ့မ့ၢ်နီၤ, speed မ့ၢ်နီၤ, ကလီၤဝါကျိာ်န့ၣ်မ့ၢ်နီၤ. ကဲ လၢခံတခါ ဝံယံးရမံယၤအခိၣ် 25 ဆၢဖိ 32 တုၤလၢ 33, ပကမၤလိမ့ၢ်နီၤ, ပကဖးလီၤဒ်သိးသိး တၢ်သုးမုၢ်ဂီၤ ယွၤစံးဝဲဒၣ်, ကွၢ်ကွၢ်, တၢ်အၢကဟးထီၣ်လၢပှၤတကလုာ်စု ပှၤတကလုာ်ဒး, ဒီးကလံၤသဝံဖးဒိၣ် ကထီၣ်ဘးလၢဟီၣ်ခိၣ်အကတၢၢ်လီၤ. ဒီးပှၤဘၣ်တၢ်မၤသံလၢယွၤန့ၣ် ကအိၣ်လၢဟီၣ်ခိၣ်အကတၢၢ် ပၢလၢဟီၣ်ခိၣ်အကတၢၢ်. ဖဲတဲဝဲဒၣ်မနုၤလဲၣ်, တၢ်အၢကဟဲလီၤဝဲဒၣ်, တၢ်အၢမ့ၢ်နီၤ ကဟးထီၣ်ဝဲဒၣ်လၢကလုာ်ဒူၣ်, ပှၤကလုာ်ဒူၣ် ဒီးမနုၤလဲၣ်, ဒီးကလံၤသဝံဖးဒိၣ်, တၢ်လၢကလံၤသဝံဖးဒိၣ်န့ၣ် တၢ်ဒိလီၤမနုၤလဲၣ်, တၢ်အၢ တၢ်မၤသံတၢ် မ့ၢ်ဧါ, တၢ်မၤသံတၢ်မ့ၢ်နီၤ ကအိၣ်ထီၣ်လၢဟီၣ်ခိၣ်ချၢ. အဃိန့ၣ် ပသ့ၣ်ညါဝဲဒၣ်မ့ၢ်နီၤ ခဲခဲန့ၣ် တၢ်လၢကလံၤန့ၣ် မ့ၢ်ဝဲဒၣ်တၢ်မၤဟးဂီၤတၢ်, တၢ်အၢတၢ်သီ တၢ်မၤသံတၢ်မ့ၢ်နီၤ. မုၢ်ကွံာ်ပတဲဝဲဒၣ်ဒ်လဲၣ်, တၢ်လၢလံာ်ကြီကြာ်န့ၣ် မ့ၢ်ဝဲဒၣ်ချ့ဂ့ၤမး, ချ့ဂ့ၤမးနီၤ. မ့မ့ၢ်ကလံၤဃီန့ၣ် တၢ်မၤဟးဂီၤဒၣ် တၢ်မၤအၢဒၣ် တၢ်မၤသံတၢ်မ့ၢ်နီၤ. တၢ်သ့ၣ်တဖၣ်အံၤ ဟဲအိၣ်ထီၣ်ဝဲဒၣ်လၢဖဲဖဲလဲၣ်, ဘၤဘူလိၣ်ထံကီၢ်, ဘၤဘူလိၣ်ထံကီၢ်. ကဲ လၢခံပကမၤလိဆၣ်ဖိကီၢ်ဖိလၢခံတဒုဒီး ဒၤနံးယ့လးအခိၣ် 7 ဆၢဖိ 5 တဲဝဲဒၣ်ဒ်လဲၣ်, ကွၢ်ကွၢ်, ဆၣ်ဖိကီၢ်ဖိအဂၤ ခံဒုတဒုမၤသးဒ်တၤသူအသိး, ဆၢထၢၣ်တခီဒ့, အိၣ်ဒီး မနုၤလဲၣ်, အိၣ်ဝဲဒီးအဂုာ်ဃံသၢဘိလၢအထးခိၣ် လၢအမဲာ်အဘၢၣ်စၢၤ, ဒီးတၢ်စံးဘၣ်အီၤဒ်အံၤ, ဂဲၤဆၢထၢၣ်အီၣ်တၢ်ညၣ်အါတက့ၢ်. ခဲပကမၤလိဝဲဒၣ် တၤသူနီၤ, တၤသူတဒုန့ၣ် တၢ်ဒိလီၤလၢထံကီၢ်မနုၤလဲၣ်, လၢခံတခါန့ၣ် အကိာ်ပူၤန့ၣ်အိၣ်ဝဲဒၣ်မနုၤလဲၣ်, အအ့ၣ်တံၢ်ပာ်စၢၤမနုၤလဲၣ်, ဂုာ်ဃံဝဲဒၣ်သၢဘိလၢအကိာ်ပူၤမ့ၢ်နီၤ, သၢဘိမ့ၢ်နီၤ. ကဲ ပမ့ၢ်ဖးဝဲဒၣ်ဝံဒၤနံးယ့လးအခိၣ်ဃိးန့ၣ် ပကသ့ၣ်ညါဝဲဒၣ်မ့ၢ်နီၤ, ဝံဒၤနံးယ့လး 8 ဒီးဝံဒၤနံးယ့လး 7 န့ၣ် ကဘၣ်ထိၣ်သတြီၤဝဲဒၣ်မ့ၢ်နီၤ. ခီပညီန့ၣ် ဘၣ်မနုၤလဲၣ် လံာ်စီဆှံတဲဝဲဒၣ်မ့ၢ်နီၤ, 7 န့ၣ်ဟ့ၣ်လီၤဝဲထဲထဲလီၤ, 7 8 န့ၣ် ဟ့ၣ်အါထီၣ်ဝဲဒၣ်တၢ်ကစီၣ်အါထီၣ်ဒ်သိးပကနၢ်ပၢၢ်ဝဲဒၣ် ဆၣ်ဖိကီၢ်ဖိလၢလံာ်စီဆှံပာ်ဖျါထီၣ်သ့ၣ်တဖၣ်အံၤ အတၢ်ဒိလီၤမနုၤလဲၣ်မ့ၢ်နီၤ. ပမ့ၢ်ဖးဝဲဒၣ်ဒၤနံးယ့လးအခိၣ် 8 ဆၢဖိ 20 န့ၣ် တဲဝဲဒၣ်လီၤတံၢ်လီၤဆဲး, ဟ့ၣ်ဒီးဝဲဒၣ် မၤဒဲ, မၤဒဲဒီးပၤရၣ်ဖိ, မၤဒဲဒီးပၤရၣ်ထံကီၢ်န့ၣ် တၢ်ဒိလီၤလၢ မဲာ်တဲးလဲး, မဲာ်တဲးလဲး, မဲာ်တဲးလဲးအခွါ, မဲာ်တဲးလဲးအခွါလဲၣ်, မဲာ်တဲးလဲးမ့ၢ်နီၤ, မဲာ်တဲးလဲး, မဲာ်တဲးလဲး, အခီပညီ sorry, ကတဲလီၤမ့ၢ်နီၤ, ဝံဒၤနံးယ့လးအခိၣ် 8 ဆၢဖိ 20 န့ၣ် ပထံၣ်ဘၣ်ဝဲဒၣ်လၢ မနုၤလဲၣ်, တၢ်ဒိလီၤလၢ တမ့ၢ်ဘၣ်, ဒၤနံးယ့လးအခိၣ် 8 ဆၢဖိ 20 န့ၣ် ပထံၣ်ဝဲဒၣ်မၤဒဲဒီးပၤရၣ်န့ၣ် ဟဲဒုးမနုၤလဲၣ်, ဟဲဒုးဝဲဒၣ်ဘၤဘူလိၣ်မ့ၢ်ဧါ, ဟဲမၤနၢၤဝဲဒၣ်မ့ၢ်ဧါ, ဟဲမၤဒၢးဝဲဒၣ်မ့ၢ်နီၤ, မ့ၢ်ဝဲဒၣ်ထံကီၢ်ပှဲၤဘ့ၣ်လဲၣ်, ခံဘ့ၣ်တဘ့ၣ်, မ့မ့ၢ်တခီ ခံဘ့ၣ်တဘ့ၣ်လၢအအိၣ်ဒီး အဂံၢ်အဘါ, အိၣ်လၢအဂံၢ်အဘါ, တၢ်ထိၣ်သတြီၤလၢမနုၤလဲၣ်, ဒၤနံးယ့လး 7 န့ၣ် မ့ၢ်ဝဲဒၣ်မနုၤလဲၣ်, မ့ၢ်ဝဲဒၣ်မနုၤလဲၣ်, တၤသူ, မ့ၢ်တၢ်ထိၣ်သတြီၤလၢတၤသူမ့ၢ်နီၤ, ပကဖးဝဲဒၣ်ခဲမ့ၢ်နီၤ, ဒၤနံးယ့လးအခိၣ် 8 ဆၢဖိ 3 တဲဝဲဒၣ်ဒ်လဲၣ်, ဒီးအိၣ်ဝဲဒီးအနၢၤခံဘိဒီး အနၢၤခံဘိန့ၣ်ထီဝဲ မ့မ့ၢ်အတဘိန့ၣ် ထီန့ၢ်အဝဲတဘိတက့ၢ်လီၤ. အခိၣ်တီန့ၣ် ပှၤမၤဒဲဖိသ့ၣ်တဖၣ်န့ၣ် ဟဲဒုးတၢ်ဆိမ့ၢ်ဧါ, ဟဲဒုးဝဲဆိ, တၢ်ဒိလီၤလၢမၤဒဲ တၢ်ဒိလီၤလၢမနုၤလဲၣ်, တၢ်ဒိလီၤလၢတၤသူ, တၤသူလၢထီထီၣ်ဝဲဒၣ်တခီမ့ၢ်ဧါ, ထီထီၣ်တခီမ့ၢ်နီၤ, မ့မ့ၢ်တခီ ပှၤပၤရၣ်ဖိသ့ၣ်တဖၣ်န့ၣ် အခိၣ်တီန့ၣ်ဒ်ပှၤမၤဒဲဖိမ့ၢ်ဧါ, အဂံၢ်ဘါအိၣ်ထီၣ်ဝဲဒၣ်, လၢခံ ပှၤပာ်ရၣ်ဖိသ့ၣ်တဖၣ်ဟီဒုန့ၣ် အဂံၢ်အိၣ်ဆူၣ်ထီၣ်ဆူၣ်ထီၣ်ဆူၣ်ထီၣ်, လၢခံန့ၣ် တၢ်ဒိလီၤအီၤလၢမနုၤလဲၣ်, ဒၤနံးယ့လးခိၣ် 8 ဆၢဖိ 3 တၢ်ဒိလီၤအီၤလၢ မဲာ်တဲးလဲး လၢအနၢၤဖိတဘိလၢထီဒၣ်, ထီထီၣ်မ့ၢ်နီၤ, နၢၤခံဘိတဘိန့ၣ်ထီထီၣ်မ့ၢ်နီၤ, လၢခံတခါ ဂိၤဃံသၢဘိလၢအ့ၣ်ဝဲလၢကီၢ်ပူၤဟီမး, နီၣ်ဘၣ်ဒံးဧါ, တၢ်လၢမၤဒဲလၢ ပာ်ရၣ်ဖိသ့ၣ်တဖၣ်န့ၣ် ဒုးဝဲဒၣ်ထံကီၢ်ပဘ့ၣ်လဲၣ်, သၢဘ့ၣ်, မၤနၢၤထံကီၢ်သၢဘ့ၣ်, Lydia ဒီးဘၤဘူလိၣ် ဒီးကီၢ်အဲၤကူပတူး, Egypt ပကိးဝဲဒၣ်မုၢ်တနံၤညါအံၤမ့ၢ်နီၤ, ဒ်လဲၣ်ဒုးဝဲဒၣ် မၤနၢၤဝဲဒၣ်ထံကီၢ်သၢဘ့ၣ်, အဃိန့ၣ် အ့ၣ်တံၢ်ဃာ်ဝဲဒၣ် ဂိၤဃံမ့ၢ်ဧါ, ဂိၤဃံသၢဘိလၢကီၢ်ပူၤမ့ၢ်နီၤ, အ့ၣ်ဃၢၤမၤနၢၤဝဲဒၣ်. ကဲ ပမ့ၢ်က့ၤကွၢ်ဝဲတၢ်စံၣ်စိၤတဲစိၤန့ၣ် တၢ်သ့ၣ်တဖၣ်အိၣ်ထီၣ်ဝဲဒၣ်သပှၢ်ကတၢၢ်လီၤမ့ၢ်နီၤ. ပဖးဝဲဒၣ်ဒၤနံးယ့လးခိၣ် 8 ဆၢဖိ 2-1 န့ၣ် တဲဝဲဒၣ်ဒ်လဲၣ်, ဒီးမဲာ်တဲးလဲးဖးတဒုန့ၣ် မ့ၢ်ဝဲဒၣ် ယဝၤအစီၤပၤ, မ့ၢ်ဝဲဒၣ်မနုၤလဲၣ် ယဝၤအစီၤပၤ, ကိၤလၤဝါကျိာ်ဝဲဒၣ် Greece, Greece ယဝၤအစီၤပၤန့ၣ် မ့ၢ်ဝဲဒၣ် ထံကီၢ်ပဘ့ၣ်လဲၣ်, သၢဘ့ၣ်တဘ့ၣ်, သၢဘ့ၣ်တဘ့ၣ်မ့ၢ်နီၤ. ဒၤနံးယ့လးခိၣ် 8 ဆၢဖိ 21 တဲဝဲဒၣ် ထံကီၢ်သၢဘ့ၣ်တဘ့ၣ်လၢထၢထီၣ်လၢတၢ်ဒိလီၤလၢမနုၤလဲၣ်. ဒၤနံးယ့လးခိၣ် 7 အဆၢဖိ 6 မ့ၢ်နီၤ, ပကဖးဝဲဒၣ်ခဲခဲအံၤမ့ၢ်နီၤ. 7 ဆၢဖိ 6, လၢအလီၢ်ခံန့ၣ် ယကွၢ်ထံတၢ်ဒီးကွၢ်ကွၢ်, အဂၤတဒုမၤသးဒ်ခ့စ့ပျိၢ်အသိးန့ၣ်, ဒီးအိၣ်ဝဲဒီး ထိၣ်အဒံးစ့ပှဲၤဘ့ၣ်လဲၣ်, လွံၢ်ဘ့ၣ်လၢအချၢ, ဒီးအိၣ်ဒီးဝဲ အခိၣ်ပှဲၤဖျၢၣ်လဲၣ်, လွံၢ်ဖျၢၣ်, ဒီးတၢ်ဟ့ၣ်လီၤလၢအဘီမုၢ်လီၤ. ပတဲဝဲဒၣ်မ့ၢ်နီၤ, တၢ်လၢထံကီၢ်တဘ့ၣ်အံၤ အိၣ်ဝဲဒၣ်မနုၤလဲၣ်, တၢ်ဒိလီၤလၢခ့စ့ပျိၢ်, ခ့စ့ပျိၢ်န့ၣ် ချ့စ့ၢ်ကီးလီၤ. ခ့စ့ပျိၢ်တဒုအံၤန့ၣ် အချ့ဝဲဒၣ် အအိၣ်ဝဲဒၣ်ဒီးမနုၤလဲၣ်, အဒံး လွံၢ်ဘ့ၣ်, အခိၣ်ပှဲၤဖျၢၣ်လဲၣ်, လွံၢ်ဖျၢၣ်, လွံၢ်ဖျၢၣ်မ့ၢ်နီၤ. ပမ့ၢ်က့ၤကွၢ်တၢ်စံၣ်စိၤတဲစိၤန့ၣ် ယဝၤ Greece စီၤပၤ ထံကီၢ်လၢဒိၣ်စိဒိၣ်ကမီၤလၢဟီၣ်ခိၣ်ချၢ သၢဘ့ၣ်တဘ့ၣ်န့ၣ် မၤမနုၤလဲၣ်, ချ့ဝဲဒၣ်မးလီၤ. နီၣ်ဘၣ်ဒံးဧါ, လဲၤဒုးတၢ်ပၢတၢ်လဲၤတုၤတုၤလၢ India ချ့ဝဲဒၣ်မး, တၢ်ဒိလီၤလၢမနုၤလဲၣ်, မဲာ်တဲးလဲးဖး, မဲာ်တဲးလဲးဖးမ့ၢ်နီၤ. ဒီးတကးဒံးဘၣ် အိၣ်ဝဲဒၣ်ဒီးမနုၤလဲၣ်, ပကမၤလိခဲအံၤမ့ၢ်နီၤ. ခ့စ့ပျိၢ်လၢအအိၣ်လၢခိၣ်လွံၢ်ဖျၢၣ်, တၢ်ခိၣ်လွံၢ်ဖျၢၣ်န့ၣ်မ့ၢ် တၢ်ဒိလီၤ လၢအဒံးသ့ၣ်တဖၣ်မ့ၢ် တၢ်ဒိလီၤမနုၤလဲၣ်မ့ၢ်နီၤ. အဒံး, နီၣ်ဘၣ်ဒံး အဒံး, ပမၤလိအဒံးန့ၣ်တၢ်မနုၤလဲၣ်, တၢ်လၢတၢ်အဒံးန့ၣ်ဒိလီၤတၢ်မနုၤလဲၣ်, ချ့, ချ့မ့ၢ်နီၤ, ချ့ဝဲဒၣ်လီၤ. အဒံးတခါအံၤ နီၢ်နီၢ်ဒုး ထိၣ်ဒ့ၣ်န့ၣ် အဒံးအိၣ်ဝဲဒၣ်ပှဲၤဘ့ၣ်လီၤလီၤ. ခံဘ့ၣ်လီၤမ့ၢ်ဧါ. ဘၣ်မနုၤဝဲဆၣ်ဖိကီၢ်ဖိဒုးန့ၣ် အအိၣ်ဝဲဒၣ်အဒံးလွံၢ်ဘ့ၣ်ညါလဲၣ်. အဒံးမ့ၢ်အိၣ်ခံဘ့ၣ်မး ချ့ဒုး မ့မ့ၢ်လွံၢ်ဘ့ၣ်ဒုး တဲလီၤတအိၣ်လၢၤဘၣ်, ကချ့ဝဲဒၣ်ဖးဒိၣ်လီၤ. အဃိန့ၣ် ပမ့ၢ်က့ၤကွၢ်ဝဲမ့ၢ်နီၤ, ဝံယံးရမံယၤ 4 ဆၢဖိ 11, 13 န့ၣ် တၢ်ဒိလီၤဝဲဒၣ်မနုၤလဲၣ်, Alexander the Great. တၢ်လၢ Alexander the Great န့ၣ်မ့ၢ်နီၤ, ဒုးတၢ်န့ၣ်မ့ၢ်နီၤ ဖျဲးအညါဘီၣ်အဂံၢ်ဆူၣ် ဒီးအိၣ်ဝဲဒၣ်ဒီးခိၣ်ကျၢၢ်ပှဲၤဂၤလဲၣ်, လွံၢ်ဂၤ, မ့ၢ်ဧါ, အိၣ်ဝဲဒၣ်ဒီးခိၣ်ကျၢၢ်လွံၢ်ဂၤ. ဖဲန့ၣ် ဖဲ Alexander the Great သံဝံၤလီၢ်ခံန့ၣ် ပှၤက့ၤဖီၣ်က့ၤအထံကီၢ်မ့ၢ်နီၤ, ပဆၢဒၣ်န့ၣ်မ့ၢ်ဝဲဒၣ် အခိၣ်နၢ်ပှဲၤဂၤလဲၣ် လွံၢ်ဂၤ, လွံၢ်ဂၤမ့ၢ်နီၤ. တၢ်လွံၢ်ဂၤန့ၣ် အမံၤဝဲဒၣ်မနုၤလဲၣ်, Cassander, Lysimachus, Ptolemy, Seleucus. ပှၤလွံၢ်ဂၤ ခိၣ်ဝဲဒၣ်လွံၢ်ဂၤ ပၢတၢ်တဒ်သိးဘၣ်, တၢ်လီၢ်ပၢပြးဝဲတၢ်လီၢ်န့ၣ် တဒ်သိးဝဲဒၣ်ဘၣ်မ့ၢ်နီၤ. ပမ့ၢ်ကွၢ်ဝဲဒၣ်, ပမ့ၢ်ကွၢ်ဝဲဒၣ်ဖဲလဲၣ်, ပမ့ၢ်ကွၢ်တၢ်စံၣ်စိၤတဲစိၤန့ၣ် ပကထံၣ်ဘၣ်ဝဲဒၣ်လီၤမ့ၢ်နီၤ. ကဲ လၢခံတဘ့ၣ်, လၢခံမ့ၢ်နီၤ ထံကီၢ် ဆၣ်ဖိကီၢ်ဖိအိၣ်ထီၣ်ဝဲတဒု, ဆၣ်ဖိကီၢ်ဖိတဒုမ့ၢ်ဝဲဒၣ်မနုၤလဲၣ်. ပကဖးဝဲဒၣ်မ့ၢ်နီၤ ခဲခဲမ့ၢ်နီၤ ဆၣ်ဖိကီၢ်တဒုတဒုအံၤ တၢ်မၤသးဒ်လဲၣ် ပကမၤလိဝဲခဲခဲ. ဒၤနံးယ့လးအခိၣ် 7 ဆၢဖိ 1 ဒီး 7 န့ၣ်မ့ၢ်နီၤ 1 ဒီး 7 မ့ၢ်နီၤ 7 မ့ၢ်နီၤ ဆၢဖိ 7 ဆၣ်ဖိကီၢ်ဖိလွံၢ်ဒုတဒု တၢ်ပျံၤအလီၢ်, ဒီးဆူၣ်ဝဲ ဒီးအဂံၢ်ဆူၣ်အဘါဆူၣ်ဒိၣ်ဒိၣ်ကလဲာ်, ဒီးအိၣ်ဝဲဒီးအမဲာ်ထးဖးဒိၣ်တဖၣ်, အီၣ်တၢ်ဒီးမၤကၢ်လီၤကလဲတၢ်, ဒီးယီၢ်တံၢ်တၢ်, အိၣ်လီၤတဲာ်လၢအခိၣ်, အခိၣ်မ့ၢ်နီၤ ဒီးလၢခံန့ၣ် ဒီးလီၤဆီဝဲကယဲၢ်ဆၣ်ဖိကီၢ်ဖိ လၢအအိၣ်ဝဲဆိးဝဲလၢအမဲာ်ညါခဲလၢာ်, ဒီးအိၣ်ဒီးအနၢ 30 ဘိလီၤ. ပကက့ၤကွၢ်ဝဲဒၣ် ဆၣ်ဖိကီၢ်ဖိဒုတဲဝဲဒၣ်မနုၤလဲၣ် အလီၤပျံၤ အကိာ်ပူၤန့ၣ် အိၣ်ဝဲဒၣ်ဒီးမနုၤလဲၣ် ထး, အဃိသတးခံန့ၣ် အိၣ်ဝဲဒၣ်နၢၤပှဲၤဘိလဲၣ် 30 ဘိ, အမၤဟးဂီၤတၢ်. ဂံၢ်ဆူၣ်ဘါဆူၣ် မၤဟးဂီၤတၢ် လၢခံပကဖးဝဲဒၣ် ဒၤနံးယ့လးအခိၣ် 7 အဆၢဖိ 26 တဲဝဲဒၣ်ဒ်လဲၣ်, ဒီးနဆံဆဲၣ်ဘိန့ၣ် မ့ၢ်ဝဲဒၣ်မနုၤလဲၣ်, စီၤပၤဆံဆဲၣ်ဂၤ လၢကအိၣ်ထီၣ်လၢ ဘီမုၢ်တဘီမုၢ်န့ၣ်လီၤ. ဘီမုၢ်တနံၤ ဘီမုၢ်တဘီမုၢ်အပူၤန့ၣ် အိၣ်ဝဲဒၣ်ဒီးစီၤပၤပှဲၤဂၤလဲၣ်, အဂၤ 10, အဂီၤ 10. ပသ့ၣ်ညါဝဲဒၣ်သ့ဝဲဒ်လဲၣ်တၢ်, မ့ၢ်ဝဲဒၣ်မနုၤလဲၣ်, ရိမ့ၤ, မ့ၢ်ဧါ, ရိမ့ၤန့ၣ် မ့ၢ်ဝဲဒၣ်ပှၤသ့ၣ်တဖၣ်လၢဘါဝဲဒၣ်တၢ်ဂီၤတၢ်ဖီၣ်သ့ၣ်တဖၣ် မုၢ်သ့ၣ်လါသ့ၣ်တဖၣ်မ့ၢ်ဧါ, ပှၤသ့ၣ်တဖၣ်အံၤန့ၣ် ရိမ့ၤ နီၣ်ဘၣ်ဒံးဧါ, ကစၢ်ခရံာ်ဟဲတူၢ်သံသးဆၢကတီၢ်ဖဲခါန့ၣ် မတၤဂၤဒိၣ်စိဒိၣ်ကမီၤလဲၣ်, ရိမ့ၤတၢ်ပၢ, နီၣ်ဘၣ်ဒံးဧါ, ပှၤဆဲးသံအီၤဘၣ်လၢထး, ထးန့ၣ်ဧါ, ထးအိၣ်ထီၣ်ဝဲဒၣ်တၢ်ဆဲးသံအီၤ, ခီမ့ၢ်တၢ်ဆဲးဖျိဝဲဒၣ်အစုလၢမနုၤလဲၣ်, သူဝဲဒၣ်လၢထးမ့ၢ်ဧါ, ဖဲဖဲန့ၣ် ပမ့ၢ်ကွၢ်ဝဲဒၣ် တၢ်လၢထးန့ၣ် အမး, ပမ့ၢ်ထိၣ်သတြီၤဒီးထူ, ပမ့ၢ်ထိၣ်သတြီၤလၢမနုၤလဲၣ်, စ့န့ၣ် ထးဒုးအမး, မ့မ့ၢ်တခီ ထူဒီးစ့န့ၣ် အလုၢ်ဒိၣ်ပှ့ၤဒိၣ်ဖဲလဲၣ်တခါလဲၣ်, ထူအပှ့ၤဒိၣ်, မ့ၢ်ထးဒုးအလုၢ်ဒိၣ်တပှ့ၤဒိၣ်ထဲန့ၣ်မး မ့ၢ်တခီန့ၣ် မးတပှၢ်တၢၢ်လီၤ, ဆူၣ်တပှၢ်တၢၢ်လီၤ, တၢ်အၢတၢ်သီသ့ၣ်တဖၣ်အါထီၣ်အါထီၣ်ဝဲတပှၢ်ကတၢၢ် ပမ့ၢ်ကွၢ်ဝဲဒၣ် ဒုးမ့ၢ်နီၤ, လၢထးထူတၢ်သ့ၣ်တဖၣ် ပမ့ၢ်က့ၤထိၣ်သတြီၤက့ၤမ့ၢ်နီၤ, က့ၤကွၢ်ဝဲဒၣ် နီၣ်ဘၣ်ဒံးဧါ, စီၤပၤ ဒၤနံးယ့လး စီၤပၤနဘူၤခၣ်နစၢ် ဆၢကတီၢ်အခါန့ၣ်မနုၤလဲၣ်, အမံမီၢ်တၢ်မ့ၢ်ဧါ, ဖဲအမံမီၢ်တၢ်အခါန့ၣ် စီၤဒၤနံးယ့လး အမၤမနုၤလဲၣ်, တဲပၠးအတၢ်မံမီၢ်အခီပညီ, အတၢ်မံမီၢ်န့ၣ် ခိၣ်သၣ်ဃံ လီၤဒုးန့ၣ်လဲၣ်, ခိၣ်သၣ်ဃံန့ၣ်ထူ, သးနါပှၢ်, စ့, တိၢ်ဘီ, တိၢ်ဘီလီၤန့ၣ်ထး, အခီၣ်န့ၣ်အိၣ်ဒၣ်ပဘိလဲၣ်, အဘိ 10, တၢ်န့ၣ်တၢ်ဒိလီၤမနုၤလဲၣ်, တၢ်အဘိ 10 န့ၣ် ပသ့ၣ်ညါဝဲဒၣ်လၢ barbarian ကလုာ်ဒူၣ်သ့ၣ်တဖၣ်န့ၣ်မ့ၢ်နီၤ ဟဲဒုးဝဲဒၣ်ရိမ့ၤ, ဟဲဒုးဝဲဒၣ်ရိမ့ၤဘီမုၢ်, ဒီးပသ့ၣ်ညါဝဲဒၣ်လၢ ခီပညီန့ၣ် မၤနၢၤဝဲဒၣ်ပှၤကလုာ်သ့ၣ်တဖၣ်န့ၣ်မ့ၢ်နီၤ, ဒီးအဝဲသ့ၣ်တဖၣ်န့ၣ် ပမ့ၢ်က့ၤကွၢ်န့ၣ် ဆၣ်ဖိကီၢ်ဖိလၢမုၢ်မဆါတနံၤညါ အိၣ်ဒီးအနၢၤအဘိ 10 န့ၣ် အိၣ်ဝဲဒၣ် တအိၣ်ဘၣ်. တၢ်မနုၤဆၣ်ဖိကီၢ်ဖိလၢကအိၣ်လၢအနၢၤအဘိ 10 ဒီး တၢ်ချၢန့ၣ်တအိၣ်ဝဲဒၣ်ဘၣ်. အဃိန့ၣ် ပသ့ၣ်ညါတၢ်န့ၣ် တၢ်ဒိလီၤတၢ်မ့ၢ်နီၤ, တၢ်လၢအနၢၤဆံဆၢဘိန့ၣ် တၢ်ဒိလီၤဝဲဒၣ်ကလုာ်ဒူၣ် 10 မ့ၢ်နီၤ, ကလုာ်ဒူၣ် 10 မ့ၢ်နီၤ. အဃိန့ၣ် ပသ့ၣ်ညါဝဲဒၣ်မ့ၢ်နီၤ လၢ နံၣ် 100, နံၣ် 1000, sorry, နံၣ် 1000 တချုးတံာ်တၢ်ဆၢကတီၢ်အိၣ်ဒံးဘၣ်န့ၣ်မ့ၢ်နီၤ, လံာ်စီဆှံန့ၣ် တဲပာ်စၢၤဝဲဒၣ်လၢ ရိမ့ၤဘီမုၢ်န့ၣ် တၢ်ကလီၤဖးက့ၤအီၤလၢ ဘီမုၢ် ခီပညီန့ၣ် ကအိၣ်ဝဲဒၣ်စီၤပၤထံကီၢ်ဝဲဒၣ် ကမ့ၢ်ဝဲဒၣ်အခါ 10, လံာ်စီဆှံတဲပာ်စၢၤဝဲဒၣ် ဒ်သိးလံာ်စီဆှံတဲပာ်စၢၤဝဲအသိးန့ၣ် မုၢ်မဆါတနံၤညါ လၢထီၣ်ပှဲၤထီၣ်ဝဲသပှၢ်ကတၢၢ်လီၤ. အဃိန့ၣ် ဒီပုၢ်ဝဲၢ် ပနာ်အီၣ်ဝဲဒၣ်လံာ်စီဆှံသ့, အဃိန့ၣ် ဝံသးစူၤ ဟံးတၢ်ဆၢကတီၢ်မၤလိအါဒီးလံာ်စီဆှံ ဒ်သိးပကသ့ၣ်ညါဝဲဒၣ် ထံဂုၤကီၢ်သဲးသ့ၣ်တဖၣ် တၢ်လၢမုၢ်မဆါန့ၣ် တၢ်မၤသးသ့ၣ်တဖၣ်အံၤမ့ၢ်နီၤ. အဃိန့ၣ် ပသ့ၣ်ညါဝဲဒၣ် ထံကီၢ် မုၢ်မဆါတနံၤညါအိၣ်ဝဲဒၣ်ဖဲလဲၣ်, ထံကီၢ်အဘ့ၣ် 10 မ့ၢ်ဝဲဒၣ်မနုၤလဲၣ်, Europe, Europe ထံကီၢ်လၢမုၢ်မဆါတနံၤညါအံၤလၢ ပထံၣ်ဝဲဒၣ်ပအိၣ်မူဝဲဒၣ်လီၤမ့ၢ်နီၤ. ဒီးပမ့ၢ်က့ၤကွၢ်ဝဲဒၣ်န့ၣ် မုၢ်မဆါတနံၤညါ လၢညါပူၤကွံာ်ဒုးအိၣ်ဝဲဒၣ်အကလုာ်ဒူၣ် 10 မ့ၢ်နီၤ, barbarian ကလုာ်ဒူၣ် 10, မုၢ်မဆါတနံၤညါ ပကိးဝဲဒၣ် Western Europe မ့ၢ်နီၤ. မ့မ့ၢ်တခီ သၢ အနၢၤဖိသၢဘိ, ခီပညီန့ၣ် ကလုာ်သၢဒူၣ်န့ၣ်ဒုး လီၤမၢ်က့ၤဝဲဒၣ် တၢ်မၤဟးဂီၤက့ၤ လၢလၢပှဲၤပှဲၤမ့ၢ်နီၤ. မုၢ်မဆါတနံၤညါဒုး တအိၣ်ဝဲဒၣ်လၢၤဘၣ်မ့ၢ်နီၤ. ပမ့ၢ်ကွၢ်ဝဲဒၣ်ကလုာ်ဒူၣ်အ 10 န့ၣ်မ့ၢ်ဝဲဒၣ်မနုၤလဲၣ်, Alemanni မုၢ်မဆါတနံၤညါကိးဝဲဒၣ် German ကလုာ်မ့ၢ်နီၤ, Burgundian, Switzerland သ့ၣ်တဖၣ်မ့ၢ်နီၤ, French, Francis မ့ၢ်နီၤ, Lombards, Italy, Saxon ကီၤလၤဝါမ့ၢ်နီၤ, Angli မ့ၢ်နီၤ, Suevi, Portuguese မ့ၢ်နီၤ, Portuguese, Visigoth, Spain မ့ၢ်နီၤ, Heruli တနံၣ်တအိၣ်လၢၤဘၣ်, Vandals တအိၣ်လၢၤဘၣ်, Ostrogoths တအိၣ်လၢၤဘၣ်. ထံကီၢ်သၢဘ့ၣ်လီၤမၢ်က့ၤဝဲဒၣ်မ့ၢ်နီၤ. အဃိန့ၣ် ခဲခဲပကမၤလိဝဲဒၣ်ဖဲဖဲန့ၣ်မ့ၢ်နီၤ, ဖဲဖဲ ဆၢဖိ 8 တဲဝဲဒၣ်ဒ်လဲၣ်, ကွၢ်ကွၢ် ယကွၢ်ဆိကမိၣ်အနၢၤတဖၣ်, ဖဲယကွၢ်ဝဲဒၣ်အနၢၤအဘိ 10 ဆၢကတီၢ်အခါန့ၣ်မ့ၢ်နီၤ, အနၢၤဖိအဂၤ, အနၢၤဖိတဂၤတဘိထီၣ်ထီၣ်ဝဲဒၣ်လၢအကျါ, ဒီးလၢအနၢၤတဖၣ် လၢအခီၣ်ထံးအကျါန့ၣ် နၢၤသၢဘိဘၣ်တၢ်ထဲးကွံာ်အီၤ လၢနၢၤဖိအမဲာ်ညါလီၤ. တဲပာ်စၢၤဝဲဒၣ်, ကွၢ်ဝဲဒၣ် နၢၤဖိအဘိ 10, ဖဲယကွၢ်ဝဲဆၢကတီၢ်ခါန့ၣ် နၢၤဖိဆံးဆံးဖိတဘိန့ၣ် ကထီၣ်ထီၣ်ဝဲဒၣ်, ဖဲအနၢၤဖိဆံးဆံးဖိဘိထီၣ်ထီၣ်ဝဲဒၣ်န့ၣ် ကမၤအီၤဟါမလဲၣ်, ကမၤဟးဂီၤက့ၤဝဲဒၣ် အနၢၤသၢဘိ လံာ်စီဆှံတဲဆိပာ်စၢၤဝဲဒၣ် ကဲထီၣ်ဝဲသပှၢ်ကတၢၢ်ဧါ ဒီပုၢ်ဝဲၢ်သ့ၣ်, ကဲထီၣ်ဝဲသပှၢ်ကတၢၢ်လီၤ. နၢၤဖိဆံးဆံးဖိတဘိ အဃိန့ၣ် ပကမၤလိဝဲဒၣ် နၢၤဖိအဆံးဖိတဘိလၢ မၤဟးဂီၤကွံာ်အနၢၤအဟးဃၢၤသၢဘိန့ၣ် မ့ၢ်ဝဲဒၣ်မနုၤလဲၣ်, မ့ၢ်ဝဲဒၣ်ထံကီၢ်ဖဲလဲၣ်တဘ့ၣ်လဲၣ်, ပကမၤလိဝဲဒၣ်မ့ၢ်နီၤ. ဖဲန့ၣ်တဲဝဲဒၣ်ဒ်လဲၣ်, နၢၤဖိဆံးဆံးဖိတဘိအံၤ ပကမၤလိနၢၤဖိဆံးဆံးဖိတဘိအံၤ, တၢ်ဆံးဆံးဖိတဘိလၢထွဲထီၣ်လၢမၤဟးဂီၤကွံာ်တၢ်သၢဘိမ့ၢ်နီၤ, ပကမၤလိဝဲဒၣ်ခဲခဲမ့ၢ်နီၤ. ဒၤနံးယ့လး ခိၣ် 7 ဆၢဖိ 8 တဲဝဲဒၣ် ကွၢ်ကွၢ်, အမဲာ်သၣ် နၢၤဖိတဘိအံၤမ့ၢ်နီၤ, အမဲာ်သၣ်ဒ်သိးပှၤကညီအမဲာ်အသိး, ဒီးအထးခိၣ်လၢကတိၤတၢ်ဖးဒိၣ်တဖၣ်အိၣ်ဝဲလၢနၢၤတဘိန့ၣ်အပူၤလီၤ. နၢၤဖိတဘိအံၤ, နၢၤဆံးဆံးဖိတဘိအံၤန့ၣ် ထွဲအိၣ်ထီၣ်ဝဲဒၣ်, နၢၤဆံးဆံးဖိတဘိအံၤန့ၣ် လံာ်စီဆှံတဲဝဲဒၣ်အိၣ်ဒီးအက့ၢ်အဂီၤသ့ၣ်တဖၣ်လီၤ. နၢၤဆံးဆံးဖိတဘိအံၤအိၣ်ဝဲဒၣ်ဒီးအက့ၢ်အဂီၤလၢပှၤလၢဂ့ၢ်လိာ်ဘှီလိာ်ခရံာ်လီၤ. ဒီးတကးဒံးဘၣ် ပထံၣ်ဝဲတၢ်စံးဆံးတဲစိၤန့ၣ်မ့ၢ်နီၤ လၢထီၣ်ပှဲၤဝဲဒၣ်လီၤ. အဃိန့ၣ် ဒ်သိး ပတဲဝဲဒၣ် ပှၤလၢဂ့ၢ်လိာ်ဘှီလိာ်ခရံာ်န့ၣ် မတဂၤလဲၣ်, ပကသ့ၣ်ညါဝဲဒၣ်အဂီၢ် ဒီးပတကမၣ်ဘၣ်ဘၣ်အဂီၢ်န့ၣ်မ့ၢ်နီၤ, တၢ်တခါအံၤအကါဒိၣ်ဝဲဒၣ်သပှၢ်ကတၢၢ်လီၤမ့ၢ်နီၤ. ပကနဲၣ်က့ၤကွၢ်လံာ်စီဆှံပူၤန့ၣ်, လံာ်စီဆှံတဲပၠးပဝဲဒၣ်နၤဒီးယၤအိၣ်ဝဲဒၣ် ပှၤတဂၤလၢဂ့ၢ်လိာ်ဘှီလိာ်ခရံာ်န့ၣ် မ့ၢ်ဝဲဒၣ်ပှၤဒ်တကလုာ်လဲၣ်, မ့ၢ်ဝဲဒၣ်မတဂၤလဲၣ်. တဲပၠးဝဲဒၣ်အိၣ်ဧါ, အိၣ်ဝဲဒၣ်သပှၢ်ကတၢၢ်လီၤ. ပမ့ၢ်ကွၢ်ဝဲဒၣ်ဒၤနံးယ့လးအခိၣ် 7 န့ၣ်မ့ၢ်နီၤ, ပကထံၣ်ဘၣ်ဝဲဒၣ်လၢ နၢၤဆံးဆံးဖိတဘိ လၢဂ့ၢ်လိာ်ဘှီလိာ်ခရံာ်, ခီပညီန့ၣ်မ့ၢ်နီၤ ဟံးဝဲဒၣ်ခရံာ်အလီၢ်န့ၣ် မ့ၢ်ဝဲဒၣ်ပှၤဒ်တကလုာ်လဲၣ်, ပကမၤလိဝဲဒၣ်. အဃိန့ၣ်ဒီပုၢ်ဝဲၢ် ဖဲပမၤလိတၢ်တခါအံၤ တဘျီတခီၣ်န့ၣ် ပကဘၣ်ကိးထီၣ်တၢ်မံၤတၢ်သၣ်သ့ၣ်တဖၣ်အိၣ်ဝဲဒၣ်. အဃိန့ၣ် နကတူၢ်ဘၣ်ဖဲတဘျီခီၣ်ပမၤလိတၢ်မ့ၢ်တၢ်တီန့ၣ် အကဆါဘၣ်ဝဲဒၣ်နၤဒီးယၤကအိၣ်ဝဲဒၣ်လီၤ. မ့မ့ၢ်တခီ ပကဘၣ်တူၢ်လိာ်ဝဲဒၣ် တၢ်လၢကစၢ်ယွၤဒုးနဲၣ်ဖျါထီၣ်ဝဲဒၣ်နၤဒီးယၤလီၤမ့ၢ်နီၤ. အဃိန့ၣ် နၢၤဆံးဆံးဖိတဘိလၢအိၣ်ဝဲဒၣ်ပှဲၤဒီးလၢ မ့ၢ်လဲၣ် ပှၤလၢဂ့ၢ်လိာ်ဘှီလိာ်ခရံာ်အတၢ်သကဲးပဝးသ့ၣ်တဖၣ်န့ၣ် ပကမၤလိဝဲဒၣ် အိၣ်ဝဲဒၣ်ထံၣ်ခွံထံၣ်. ခိၣ်တိတခါ, ခိၣ်တိတခါန့ၣ်မ့ၢ်ဝဲဒၣ် အအိၣ်ဒီးမနုၤလဲၣ်, အိၣ်လၢအနၢၤဘိ, ပဘိလဲၣ် အဘိ 10 မ့ၢ်နီၤ. နၢၤဆံးဆံးဖိတဘိန့ၣ် ထွဲထီၣ်ဖဲလဲၣ်ဖဲလဲၣ်, ထွဲဝဲဒၣ်လၢအဘိ 10 အကျါ. ခဲတနံၤမုၢ်မဆါတနံၤညါအိၣ်ဝဲဒၣ်ဖဲလဲၣ်လဲၣ်, Western Europe, Europe ထံကီၢ်မ့ၢ်နီၤ. Europe ထံကီၢ်န့ၣ်အိၣ်ဝဲဒၣ်ထံကီၢ်အဘ့ၣ် 10, အဘ့ၣ် 10. ပကဘၣ်သ့ၣ်ညါဝဲဒၣ် ပှၤလၢဂ့ၢ်လိာ်ဘှီလိာ်ခရံာ်န့ၣ် ကဘၣ်အိၣ်ထွဲထီၣ်ဝဲဒၣ်လၢ Europe ထံကီၢ်, တဟဲလၢ Asia ထံကီၢ်ဘၣ်, တဟဲဝဲဒၣ်လၢ Middle East ဘၣ်. ပသ့ၣ်ညါလံမ့ၢ်နီၤ. ခံထံၣ်တထံၣ်, ခံထံၣ်တဲဝဲဒၣ်မနုၤလဲၣ်, အအိၣ်ဒီးပှၤကညီအမဲာ်သၣ်, ဒီးတဲတၢ်ဖးဒိၣ်လီၤ. မ့ၢ်ဝဲဒၣ်ပှၤကညီ, မ့ၢ်ဝဲဒၣ်ပှၤကညီ ဒီးတဲတၢ်ဒိၣ်ဒိၣ်လီၤ. သၢထံၣ်တထံၣ်မ့ၢ်ဝဲဒၣ်မနုၤလဲၣ်, သၢထံၣ်တထံၣ်န့ၣ် အမၤဟးဂီၤက့ၤဝဲဒၣ်မနုၤလဲၣ်, ထံကီၢ်ဃၣ်ဃၢၤသၢဘ့ၣ်, အအိၣ်ထီၣ်ဝံၤလီၢ်ခံန့ၣ် အမၤဟးဂီၤဝဲဒၣ်ထံကီၢ်သၢဘ့ၣ်. ကဲ, လွံၢ်ထံၣ်တထံၣ်တဲဝဲဒၣ်မနုၤလဲၣ်, အကလီၤဆီဝဲဒၣ် ဘီမုၢ်ဃၣ်ဃၢၤသ့ၣ်တဖၣ်, အကလီၤဆီဝဲဒၣ်နၢၤ အဘိ 10 အကလီၤဆီဝဲဒၣ် အတဒ်သိးဝဲဒၣ်ဘၣ်. ဒီးတကးဒံးဘၣ်, လၢခံတထံၣ်ပကမၤလိဒၣ်ဒ်လဲၣ်, အတဲဝဲဒၣ်ဒ်လဲၣ်, ဒီးတၢ်မ့ၢ်တၢ်တီန့ၣ် တၢၢ်လီၤက့ၤဝဲဒၣ်လၢ တၢၢ်လီၤက့ၤလၢဟီၣ်ခိၣ်လိၤ, ဒီးအဝဲန့ၣ်ဘီၣ်ထီၣ်လီၤ, ဒိၣ်ထီၣ်ဝဲဒၣ်လီၤ. ကဲ, လၢခံတထံၣ် ပသ့ၣ်ညါဝဲဒၣ်လၢမနုၤလဲၣ်အီၤန့ၣ်, အကဒုးတၢ်ဒီး, ပကဖးဒၣ်မ့ၢ်နီၤ, ယဲၢ်ထံၣ်တထံၣ်ဖဲန့ၣ်မ့ၢ်နီၤ. ကဲ, ဒီးနၢၤတဘိန့ၣ် ဒုးတၢ်ဒီးပှၤစီဆှံတဖၣ်, ဒီးမၤနၢၤအီၤ, ဒီးကမၤနးမၤဖှီၣ်ပှၤထီကတၢၢ်တဂၤအပှၤစီဆှံတဖၣ်. လံာ်စီဆှံနၢၤဖိဆံးဆံးဖိတဘိအံၤန့ၣ် အကဒုးတၢ်ဒီးပှၤစီဆှံသ့ၣ်တဖၣ် ဒီးအကမၤနၢၤတၢ်, ဒီးအကမၤဟးဂီၤဝဲဒၣ် ပှၤထီကတၢၢ်, ကစၢ်ယွၤအပှၤစီဆှံသ့ၣ်တဖၣ်မၤဟးဂီၤဝဲဒၣ်. ကဲ, ဃုထံၣ်တထံၣ်တဲဝဲဒၣ်ဒ်လဲၣ်. ဃုထံၣ်တထံၣ် ဒၤနံးယ့လး အခိၣ် 7 ဆၢဖိ 7 တုၤလၢ 8 တဲဝဲဒၣ်ဒ်လဲၣ်, ဒီးအိၣ်ဒီးအနၢၤ 18 ဘိလီၤ. ဒီးယကွၢ်ဆိကမိၣ်အနၢၤတဖၣ်, ဒီးကွၢ်ကွၢ်, အနၢၤဖိတဂၤ, အနၢၤဖိတဘိထီၣ်ဝဲဒၣ်လၢအကျါ. ပသ့ၣ်ညါဝဲဒၣ်မ့ၢ်နီၤ, မ့ၢ်ဝဲဒၣ်တၢ်လီၢ်ဖဲလဲၣ်လိၣ်လဲၣ်တၢ်တခါအံၤ, မ့ၢ်ဝဲဒၣ် Roman Empire, မ့ၢ်ဝဲဒၣ်လွံၢ်ဘ့ၣ်တဘ့ၣ်မ့ၢ်နီၤ. ပသ့ၣ်ညါဝဲဒၣ် မ့ၢ်ဝဲဒၣ်ရိမ့ၤ တၢ်ပၢတၢ် ပှၤရိမ့ၤဖိသ့ၣ်တဖၣ်န့ၣ် ဘါဝဲဒၣ်မနုၤလဲၣ် တၢ်ဂီၤတၢ်ဖီၣ်သ့ၣ်တဖၣ်မ့ၢ်နီၤ, အိၣ်ထီၣ်ဝဲဒၣ်လၢတၢ်လီၢ်တခါန့ၣ်လီၤ. ကဘၣ်ဟဲဝဲဒၣ်လၢရိမ့ၤတၢ်ပၢ, ရိမ့ၤတၢ်ပၢမ့ၢ်နီၤ. နွံထံၣ်တထံၣ်, နွံထံၣ်တထံၣ်န့ၣ် တဲဝဲဒၣ်ဒ်လဲၣ်. တၢ်ကဟ့ၣ်လီၤကွံာ်အဝဲသ့ၣ်လၢအစုပူၤ, လၢအကတီၢ်တကတီၢ် ဒီးကတီၢ်တဖၣ်, ဒီးဖးဖီအကတီၢ်အဖၢမုၢ်လီၤ. တၢ်ကဟ့ၣ်လီၤတၢ်ဆၢကတီၢ်, တၢ်ကဆၢကတီၢ်မ့ၢ်နီၤ, တၢ်ကဟ့ၣ်လီၤလၢတၢ်ဆၢကတီၢ်တကတီၢ် တကတီၢ် ဒီးတကတီၢ်ဖးဖီမ့ၢ်နီၤ, တဝာ်မ့ၢ်နီၤ, ပကထံၣ်ဘၣ်ဝဲဒၣ်. ကဲ ပကစဲးမၤလိမ့ၢ်နီၤ, ဝံသးစူၤမၤနီၣ်ဃာ်တၢ်သ့ၣ်မ့ၢ်နီၤ, ဃိးထံၣ်တထံၣ်. ဒၤနံးယ့လး ခိၣ် 7 ဆၢဖိ 25 တဲဝဲဒၣ်ဒ်လဲၣ်, ဒီးကတိၤတၢ်ကတိၤထီဒါတၢ်ထီကတၢၢ်တဂၤ, ခီမ့ၢ်နၢၤဖိတဘိအံၤန့ၣ် ကမၤမနုၤလဲၣ်, ကတဲဟးဂီၤဝဲဒၣ်ယွၤ ကတဲထီဒါဝဲဒၣ်ကစၢ်ယွၤ, ကမၤဟးဂီၤဝဲဒၣ်ယွၤအမံၤ, လံာ်စီဆှံတဲဝဲဒၣ်မ့ၢ်နီၤ. အဃိန့ၣ် ပကသ့ၣ်ညါဝဲဒၣ် ပမ့ၢ်ကွၢ်ဝဲဒၣ် လံာ်တၢ်လီၣ်ဖျါခိၣ် 13 ဆၢဖိ 5 န့ၣ် တဂၤဃီလီၤ. နၢၤဖိဆံးဆံးဖိတဘိအံၤ လၢမ့ၢ်နီၤ, လၢတၢ်ဒုးတၢ်ဃိၤတဒုလၢ ခီပညီန့ၣ် တဲတၢ်ကတိၤလၢထီဒါယွၤမ့ၢ်နီၤ, အသ့ၣ်တၢ်သကဲးပဝးန့ၣ် ဖးဒ်သိးလိာ်သးညါမ့ၢ်နီၤ. ကဲ လီၢ်ခံကတၢၢ်ထံၣ် ခွံထံၣ်တထံၣ်မ့ၢ်နီၤ, ဒၤနံးယ့လးခိၣ် 7 ဆၢဖိ 25 တဲဝဲဒၣ်ဒ်လဲၣ်, အကမၤကဒံကဒါတၢ်ဆၢကတီၢ် ဒီးတၢ်သိၣ်တၢ်သီ, နၢၤဖိတဒုန့ၣ် ကမၤကဒံကဒါဝဲဒၣ် ကစၢ်ယွၤ တၢ်မၤလိဘီတဆံ, ဒီးတကးဒီးကစၢ်ယွၤတၢ်သိၣ်တၢ်သီသ့ၣ်တဖၣ်န့ၣ် အကဆီတလဲဝဲဒၣ်, ကဂုာ်ကျဲးစၢးဆီတလဲဝဲဒၣ်မ့ၢ်နီၤ. အဃိန့ၣ် မ့ၢ်ဝဲဒၣ်မတဂၤလဲၣ်. ပၢ်သးဘိစီဆှံယွၤပစၢ်ဧၢ, ပစံးဘျုးဘၣ်နၤလၢပမၤကလိဘၣ်နကလုၢ်နကထါလီၤ. ပၢ်ဧၢ, နအဲၣ်ပဝဲဒၣ်ပှၤ, ဒ်သိးကစၢ်ခရံာ်နီၢ်ကစၢ်ဒၣ်ဝဲ မၢပမၤလိဝဲဒၣ် ဝံဒၤနံးယ့လးလံာ်လီၤ. ပကနၢ်ပၢၢ်ဝဲဒၣ် မုၢ်နံၤခံကတၢၢ်တၢ်မၤသးသ့ၣ်တဖၣ်အဂီၢ်လီၤ. ပၢ်ဧၢ, ဝံသးစူၤ နကလူလီၤဘၣ်သးမုၢ်စီဆှံလၢပလိၤ, ဒီးပကနၢ်ပၢၢ်အါထီၣ်နကလုၢ်နကထါအဂီၢ်, မၤစၢၤဘၣ်ပှၤ, ပဃ့တၢ်သးကညီၤ ခီဖျိနဖိခွါကစၢ်ခရံာ်မ့ၢ်လီၤ. လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်.